ဟါလၢအံၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် လါမ့ၤ 18 သီ 2022 မ့ၢ်ဝဲဒၣ် Wednesday မုၢ်ပျဲၤဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးကဟဲထီၣ် live တၢ်ကစီၣ်န့ၣ်ယါ ဘၣ်တဲအါလိာ်သးဒီးအဝဲန့ၣ် ပယီၤတဂၤဒ်လၢ Facebook န့ၣ် ယပာ်လီၤဝဲဒၣ်တၢ်ဂီၤလၢဘၣ်ဃးဝဲဒၣ်လၢ သ့ၣ်ဘီဘိဖဲန့ၣ်န့ၣ် သုးခိၣ်စဲးဘျးဒီးသးစၢ်လၢအသံတဂၤန့ၣ် ဘျီဒ်န့ၣ် ယကွဲးလီၤဝဲဒၣ်လၢနီၤ ပှၤလၢအဲၣ်ဒိးမၤစၢၤဟံၣ်ဖိဃီဖိန့ၣ် ဆဲးကျၢယၤဖဲန့ၣ် ဒီးဟဲကွဲးဆဲးခွဲးဒၣ်တဲဒၣ်လၢ သုခဲအံၤန့ၣ် သုဟးဃ့အီၣ်တၢ်လံမၢ်နီၤ, တဲဒၣ်လၢအဝဲန့ၣ် သုဟးဃ့အီၣ်တၢ်လံမၢ်, တဲဒၣ်သုတဒိၣ်မိၢ်ဒီးသုတဃ့အီၣ်တၢ်ယၤ ယသးပ့ၤနီၣ် နထွံၣ်သံဝဲဒၣ် ဒ်တဆံလၢသ့ၣ်ဘီဘိန့ၣ် နဟဲထၢဝံၤလံဧါ, ယတဲ, နဟဲထၢန့ၢ်ဝဲလဲၣ်, ပှၤဟဲခါစၢၤလၢကဘီယူၤမးန့ၣ် နသုပျုၤအဒုတဆံန့ၣ် နဟဲထၢမးန့ၢ်ဘၣ်. ဘျီန့ၣ် အဝဲပှံၢ်ထီၣ်, ဘျီန့ၣ် အဝဲက့ၤသရဲးယၤလၢ ကွဲးလီၤညါဖးထီဒီကျိၤ တဲဒၣ်လၢ အဝဲသ့ၣ်အိၣ်ဒီးတၢ်ဆါဟံၣ်ဆါဒၢ, တဲဒၣ်နသုသ့ၣ်မ့ၢ်ဘူၣ်တၢ်န့ၣ်ယၤ, တဲဒၣ် တဲလီၤနတၢ်လီၢ်တၢ်ကျဲတထံၣ်ဒီး တဲပကလဲၤယါဒ်ဒ်ဘၣ်, ယတဲအီၤမၢ် တလိၣ်ဆိကမိၣ်ဒိးလီၤသုသးဘၣ်, ယလဲၤလၢဝ့ၢ်တကူၣ်လၢညါန့ၣ် ပှၤခီၣ်တူၢ်ဟးဃ့အီၣ်တၢ်တဂၤန့ၣ် အကဲနပာ်ယၤလီၤမ့ၢ်ဧါ, အကဲသုးဖိလီၢ်လံၤမ့ၢ်ဧါ, ယတဲအီၤနသုဒုးတၢ်နာ်က့သ့ၣ် မင်းအောင်လှိုင်သ့ၣ်ဒီး သုခိၣ်သုနၢ်သ့ၣ်မးန့ၣ် တခဲသုနီတစဲးဘၣ်မ့ၢ်နီၤ, တလိၣ်သုဆိကမိၣ်ဒိၣ်လိာ်သးနီတစဲးဘၣ်, ဘၣ်အ့ၣ်လိာ်သးတပျၢ်ဒံး. Okay, okay. ပှၤလၢအဲၣ်ဒိးဒိကနၣ်ဝဲဒၣ် Ukraine တၢ်ကစီၣ်သ့ၣ်တဖၣ်ဟဲထီၣ်လံ. ပမ့ၢ်တဲတၢ်ကစီၣ်အဂၤန့ၣ်န့ၣ် သုဘၣ်သးဒိကနၣ် Ukraine တၢ်ကစီၣ်, ပမ့ၢ်တဲပှၤကညီတၢ်ကစီၣ်န့ၣ် တဲအ့ၣ် Ukraine တၢ်ကစီၣ်, ပမ့ၢ်တဲ Ukraine တၢ်ကစီၣ်န့ၣ် တဲအ့ၣ် တတဲလၢပှၤကညီတၢ်ကစီၣ်ယၤ, ဘျီပမ့ၢ်တဲပှၤကညီတၢ်ကစီၣ်န့ၣ် နတတဲလၢပယီၤယၤ, နတတဲလၢအမဲရကၤယၤ, သုကျါအံၤသုနီၢ်စုနါစုသုတဲတၢ်သ့တလီၤဆီန့ၣ်ယၤဘၣ်. Okay, ခဲအံၤန့ၣ် တၢ်ဒုးတၢ်ယၤလၢ Russia ဒီး Ukraine အဘၢၣ်စၢၤန့ၣ် တဝံၤဒံးဘၣ်နီၤ. တၢ်ဒုးန့ၣ်ပှဲၤထီၣ်ဝဲဒၣ် 3 လါလံ, 3 လါလံန့ၣ် တဝံၤဒံးဘၣ်နီၤ. ကဲထီၣ်ဝဲဒၣ်လၢလါ February ဘူးလၢာ်မ့ၢ်ဧါ, February, March, April, May နီၤ, February 28 သီဖဲန့ၣ် 24 သီဘၣ်ယၤနီၤ, တၢ်ဒုးကဲထီၣ်ဖဲန့ၣ်, ဒီးတုၤလၢခဲအံၤန့ၣ် တၢ်ဒုးတၢ်ယၤတဝံၤဒံးဘၣ်. တၢ်ဒုးတၢ်ယၤတဝံၤဒံးဘၣ်အမဲာ်ညါန့ၣ် ခဲအံၤန့ၣ် Russia သ့ၣ်တဖၣ်န့ၣ် တဲဒၣ်လၢအဝဲသ့ၣ်ကသူဝဲဒၣ်တၢ်စုကဝဲၤအလီၤလိၢ်လီၤလးတကလုာ် လၢအကိးဝဲဒၣ်အမံၤလၢအကဲဒၣ်ဒ်သိး laser မ့ၢ်နီၤ, laser န့ၣ် အကဲဒၣ် ရောင်ခြည် လီၤမ့ၢ်ဧါ, တၢ်ယဲလီၤ. ဒီးတၢ်စုကဝဲၤသ့ၣ်န့ၣ် ပှၤတ့ဝဲဒၣ်ပတီၢ်ထီထီၣ်ညါဆံးအါလဲၣ်န့ၣ်နီၤ, တမ့ၢ်မးဝဲပှၤတ့လၢ ပှၤဘၣ်ဖၢနုာ်ဘျါအ့ၣ်အမနုၤမတၤလၢကမၤပိၢ်ဖးထီၣ်တၢ်ဒ်န့ၣ်သ့ၣ်ဘၣ်. အဝဲသ့ၣ်တ့ဝဲဒၣ်လၢ nuclear လၢအကဲဝဲဒၣ်တၢ်အယဲၢ်နီၤ, ရောင်ခြည် မ့ၢ်နီၤ, laser လၢအခးဘၣ်ဒိဝဲဒၣ် ကဘီယူၤသ့ၣ်မတၤသ့ၣ် ခးလီၤတဲာ်ဒၣ်ကဘီယူၤသ့ၣ်မတၤသ့ၣ် ထဲန့ၣ်အပတီၢ်သ့ညါနီၤ. အဃိန့ၣ်နီၤ အဝဲအံၤန့ၣ် ပျးန့ၢ်ဝဲဒၣ်သုအဂီၤတခါအံၤ, ဒီး Russia န့ၣ်တဲဒၣ်လၢအဝဲသ့ၣ်ကသူဝဲဒၣ်နီၤ တၢ်စုကဝဲၤသီတခါအံၤလီၤ. ကိးဝဲဒၣ်လၢ laser weapon နီၤ, laser စံးတၢ်န့ၣ် ရောင်ခြည် မ့ၢ်နီၤ, ရောင်ခြည်. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢ Wednesday တနံၤညါအံၤန့ၣ် Russia တဲဒၣ်လၢအဝဲသ့ၣ်ကသူဝဲဒၣ် new generation of powerful laser ကသူဝဲဒၣ်နီၤ တၢ်စုကဝဲၤလၢ အကဲဝဲဒၣ်ဆူညါတစိၤတၢ်စုကဝဲၤ လၢအမ့ၢ်ဝဲဒၣ် laser လၢအအိၣ်ဝဲဒၣ်ဒီး power နီၤ, ဒီး laser တၢ်စုကဝဲၤတခါအံၤန့ၣ် အဝဲမၤအူထီၣ်ဝဲဒၣ်နီၤ, ဒွဲၣ်အူထီၣ်ဝဲဒၣ် drone သ့ၣ် ကဘီယူၤသ့ၣ်လၢတၢ်ဖးဖီဒၣ်လဲာ်သ့နီၤ. အဃိသတးန့ၣ် Moscow နီၤ လၢအမ့ၢ်ဝဲဒၣ် Russia အပဒိၣ်ပပှၢ်တဲဝဲဒၣ်လၢ အဝဲသ့ၣ်န့ၣ် ကစးထီၣ်သူဝဲဒၣ်တၢ်စုကဝဲၤတခါအံၤ လၢကထီဒါဝဲဒၣ် ကီၢ်မုၢ်နုာ်တၢ်စုကဝဲၤအဂီၢ်, ဒီးလၢတၢ်ဒုးတၢ်ယၤဝဲအံၤန့ၣ် ကီၢ်မုၢ်နုာ်ဒၣ်ဝဲန့ၣ် ဆှၢလီၤဝဲဒၣ်တၢ်စုကဝဲၤအါမး, သုနၢ်ဟူလီၤ ယတဲဒၣ်တလီၢ်လီၢ်လၢ Joe Biden ဒၣ်ဝဲန့ၣ် ဆှၢလီၤဝဲဒၣ်တၢ်စုကဝဲၤသ့ၣ်န့ၣ် လၢအကကွဲၢ်သ့ၣ် လၢအကယၤညါ လၢအ billion သ့ၣ်ထဲန့ၣ်ညါ, အဃိသတးန့ၣ်နီၤ တၢ်စုကဝဲၤလဲၤလီၤဝဲဒၣ်အါမး, ဒီး ခဲအံၤန့ၣ် Russia ဒၣ်ဝဲန့ၣ် အဝဲသ့ၣ်ကထုးထီၣ်သူဝဲဒၣ်တၢ်စုကဝဲၤတခါအံၤနီၤ, တၢ်စုကဝဲၤတခါအံၤန့ၣ် လၢအမဲရကၤသ့ၣ်မတၤသ့ၣ်စးထီၣ်တ့ဝဲဒၣ်လံ, ဒီး တရူးနာ်က့စးထီၣ်တ့ဝဲဒၣ်လံနီၤ, တၢ်စုကဝဲၤအပတီၢ်ထီ, ဒီးနဆိကမိၣ်သးလၢတၢ်တခါအံၤန့ၣ် အိၣ်ဒၣ်လီၤလၢနကွၢ်လၢ ပှၤဂဲၤလိာ်ကွဲ game လၢတၢ်ဂီၤမူပူၤအီၣ် ပှၤခးလိာ်သးဆွံဆွံဆွံ အနီၢ်ကီၢ်အိၣ်စ့ၢ်ကီးလီၤခဲအံၤန့ၣ်နီၤ, ထံၣ်ဘၣ်ဝဲဒၣ်လၢ ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် ကူၣ်ထီၣ်ဖးလီၤတၢ်စုကဝဲၤလၢကမၤသံမၤဝီတၢ် ကမၤဟးဂူာ်ဟးဂီၤတၢ်သ့ၣ်တဖၣ်န့ၣ် ဖျဲးဒိၣ်မးနီၤ. ဟီၣ်ခိၣ်ချၢန့ၣ် တၢ်သးဝံၤလီၤဒိ တၢ်ဖှီၣ်တၢ်ယာ်အိၣ်အါမး နာ်က့ပှၤကူၣ်ထီၣ်ဖးလီၤဝဲဒၣ်တၢ်လၢအပတီၢ်ထီလၢကမၤစၢၤတၢ်အီၤဒ်န့ၣ် တအိၣ်ဘၣ်. မ့ၢ်ဘၣ်လၢတၢ်ဒုးတၢ်ယၤ ဒီးမ့ၢ်ဘၣ်ဝဲဒၣ်လၢတၢ်သံတၢ်ပှၢ်န့ၣ် ဟီၣ်ခိၣ်ဖိန့ၣ် ကူၣ်ထီၣ်ဖးလီၤတၢ်သ့ဝဲဒၣ်အကလုာ်ကလုာ်လီၤ. ဒီး Russia President Vladimir Putin တဝဲန့ၣ် လၢ 2018 တဝဲန့ၣ် အဝဲပာ်ဖျါထီၣ်ဝဲဒၣ်လၢ အဝဲတ့ထီၣ်ဝဲဒၣ် ballistic missile နီၤ, underwater nuclear drone နီၤ, မ့ၢ်ဝံၤန့ၣ် laser weapon လီၤ. 2018 လံၤလံၤန့ၣ် အဝဲပာ်ဖျါထီၣ်ဝဲဒၣ်လၢအတ့ထီၣ်ဝဲဒၣ်တၢ်စုကဝဲၤအကလုာ်ကလုာ်နီၤ, တၢ်စုကဝဲၤလၢအတ့ထီၣ်ဝဲဒၣ်လၢအကဲဒၣ် drone လၢအလဲၤလၢ ထံဖီလာ်နီၤ, မ့ၢ်ဝံၤန့ၣ် တၢ်စုကဝဲၤလၢအခးလီၤတဲာ်ဝဲဒၣ်ကဘီယူၤသ့ၣ်နီၤ, ခးလီၤတဲာ်စံးတၢ်န့ၣ်နီၤ, ခးထီၣ်ဝဲဒၣ်လၢ laser လီၤနီၤ, လီၤဂာ်ဝဲဒၣ်ဒ်သိးလီဆိကၢ်န့ၣ်မ့ၢ်နီၤ, လီဆိမ့ၢ်ဧါနီၤ, ပှၤကိးဝဲဒၣ်လၢ ဓာတ်မီး မ့ၢ်ဧါ, ယကပျးစၢ်ဝဲထံ ကဲအံၤ ပုံစံ နီၤ, ခးထီၣ်ဝဲဒၣ်လၢ ရောင်ခြည် လီၤနီၤ, ရောင်ခြည် လီၤမ့ၢ်နီၤ, မ့တမ့ၢ်လၢအဝဲန့ၣ် ဘျါအ့ၣ်တၢ်အ့ၣ်မနုၤမတၤဒ်န့ၣ်ဘၣ်. အဃိန့ၣ်နီၤ, Vladimir Putin တဝဲန့ၣ် လၢ 2018 လံၤလံၤန့ၣ် ပာ်ဖျါထီၣ်ဝဲဒၣ်လၢအတ့ဝဲဒၣ်နီၤ, တၢ်စုကဝဲၤလၢအပတီၢ်ထီအကလုာ်ကလုာ်လၢအမ့ၢ်ဝဲဒၣ် new generation နီၤ, new generation စံးတၢ်န့ၣ် ဆူညါတစိၤနီၤ, ဆူညါတစိၤတၢ်စုကဝဲၤသ့ၣ်တဖၣ်အံၤ, ဒီးခဲအံၤန့ၣ် တဲဒၣ်လၢကသူဝဲဒၣ်တၢ်သ့ၣ်တဖၣ်အံၤလီၤ. ဒီးအဝဲန့ၣ် Putin တဝဲန့ၣ် ကိးဝဲဒၣ် တၢ်စုကဝဲၤတခါအံၤအမံၤလၢ Perseverance နီၤ, Perseverance, Perseverance န့ၣ် မ့ၢ်ဝဲဒၣ်လၢ medieval နီၤ, medieval စံးတၢ်န့ၣ်နီၤ, လၢစိၤလၢအပူၤကွံာ်အနံၣ် 300 400 ဖဲန့ၣ်နီၤ, Orthodox warrior လၢအမံၤမ့ၢ်ဒၣ် Alexander Perseverance တဝဲ လၢအမ့ၢ်ဝဲဒၣ် မ့ၢ်ဝဲဒၣ် ပကတဲတၢ်လဲၣ် ပှၤလၢအမံၤဟူသၣ်ဖျါတဂၤ လၢအကဲဝဲဒၣ်သီခါလၢအဟးလီၤမၢ်ဝဲဒၣ်နီၤ, အဟးလီၤမၢ်စံးတၢ်န့ၣ် အမၤလီၤမၢ်ကွံာ်အသးလၢတၢ်ဒုးတၢ်ယၤအပူၤသ့ဒ်န့ၣ်မ့ၢ်နီၤ. အဃိန့ၣ် အဝဲကိးန့ၢ်ဝဲဒၣ် ယုၢ်န့ၢ်ဝဲဒၣ်တၢ်စုကဝဲၤတခါအံၤအမံၤလၢ Perseverance န့ၣ်လီၤ. ဒီးတဲဒၣ်လၢကသူဝဲဒၣ်တၢ်စုကဝဲၤတခါအံၤလၢတၢ်ဒုးတၢ်ယၤလၢကဟဲလီၤ. ဒီး Yuri Borisov လၢအမ့ၢ်ဝဲဒၣ် Deputy Prime Minister တဝဲန့ၣ် ပာ်ဖျါထီၣ်ဝဲဒၣ်လၢ Moscow တဝဲန့ၣ် အဝဲသ့ၣ်သူဝဲဒၣ် တၢ်စုကဝဲၤ တၢ်စုကဝဲၤလၢအမၤဘၢဝဲဒၣ်နီၤ satellite နီၤ could blind up satellite up to 1500 kilometer above from Earth နီၤ, စးထီၣ်သူလံဝဲတၢ်စုကဝဲၤတခါလၢအမ့ၢ်ဝဲဒၣ် satellite နီၤ, sorry အမ့ၢ်ဝဲဒၣ် တၢ်စုကဝဲၤတခါလၢအမၤဘၢဝဲဒၣ် satellite နီၤ, လၢအဝဲန့ၣ်အ kilometer 1500, kilometer 1500 ထဲန့ၣ်သ့, ဒီး satellite န့ၣ် အရ့ဒိၣ်မ့ၢ်ဧါ, satellite န့ၣ် အရ့ဒိၣ်ဘၣ်မနုၤဃိလဲၣ်, ဒုၣ်ဒါမ့ၢ်ခးထီၣ်ဝဲဒၣ် မျိာ်သၣ်မ့ၢ်ဂ့ၤ, ကျိတခါခါဒၣ်လဲာ်မ့ၢ်ဂ့ၤန့ၣ် အဝဲန့ၣ် နဖီၣ်န့ၢ်ဝဲဒၣ်အဂီၢ်န့ၣ် satellite ကဘၣ်အိၣ်ဝဲဒၣ်. အဃိသတးန့ၣ် ခဲအံၤန့ၣ် အဝဲသ့ၣ်သူဝဲဒၣ်တၢ်စုကဝဲၤတခါန့ၣ် အပတီၢ်ထီထီၣ်လၢအမၤဘၢဝဲဒၣ် satellite သ့, အဃိသတးန့ၣ် အမ့ၢ်မၤဘၢဝဲဒၣ် satellite အီၤဒ်န့ၣ် အဝဲန့ၣ် အဝဲမ့ၢ်ခးလီၤတဲာ်နကဘီယူၤန့ၣ် အဝဲမ့ၢ်ကခးဝဲဒၣ်နကဘီယူၤန့ၣ် နတသ့ၣ်ညါဘၣ်နီၤ, နတသ့ၣ်ညါဆိဘၣ်. ဘၣ်မနုၤဃိလဲၣ်, တၢ်စုကဝဲၤသ့ၣ်အပတီၢ်ထီဝဲဒၣ်ဆံးအါလဲၣ်န့ၣ် missile သ့ၣ်တဖၣ် မျိာ်သၣ်တဖၣ်လၢပှၤခးထီၣ်ဝဲန့ၣ် နအိၣ်ခိးခးလီၤတဲာ်အီၤလၢတၢ်ဘၢၣ်စၢၤဒ်န့ၣ်သ့, လၢအပူၤကွံာ်တနံၣ်အပူၤန့ၣ် တၢ်ဒုးတၢ်ယၤလၢကဲထီၣ်ဝဲဒၣ်လၢ Palestine ဒီး Israel အဘၢၣ်စၢၤန့ၣ် Palestine သ့ၣ်ခးလီၤဝဲဒၣ် မျိာ်သၣ်န့ၣ်နီၤ, မျိာ်သၣ်ဖးဒိၣ်သ့ၣ်န့ၣ် အဖျၢၣ်လၢအကထိညါန့ၣ် လၢအကယၤအံၤဆိကမိၣ်အကထိဒုတအိၣ်ဘၣ်. ဒီးအံၣ်စရ့လးသ့ၣ်န့ၣ် ခးတဲာ်ဖးကွံာ်ဝဲဒၣ်လၢတၢ်ဖးဖီ လီၤတဲာ်လၢဟီၣ်ခိၣ်ဖီခိၣ်မးတချုးဘၣ်. ဘၣ်ဆၣ်ဒီး ခဲအံၤန့ၣ် တၢ်စုကဝဲၤဟဲပၢၢ်ထီၣ်ဝဲဒၣ်အသီတခါလၢ အမၤဘၢကွံာ်ဝဲဒၣ် satellite တခါန့ၣ်သ့, မ့ၢ်မၤဘၢကွံာ် satellite န့ၣ်အီၤဒ်န့ၣ် ပှၤမ့ၢ်ခးလီၤတဲာ်နကဘီယူၤသ့ၣ်မတၤသ့ၣ် မျိာ်သၣ်မ့ၢ်ဟဲန့ၣ် နဖီၣ်ဝဲဒၣ်တန့ၢ်ဘၣ်မ့ၢ်နီၤ. အဃိန့ၣ်နီၤ တၢ်စုကဝဲၤသ့ၣ်တဖၣ်န့ၣ် ပှၤတ့ထီၣ်ဝဲန့ၣ် နၢ်ပြၢယၢ်ပြၢလိာ်သးနီၤ, အကလုာ်ကလုာ်လီၤနီၤ, မ့ၢ်ဝဲဒၣ်လီၤပျံၤဝဲဒၣ်ဒိၣ်မး. ဒီးလၢ Tuesday နံၤန့ၣ်နီၤ Vladimir Putin တဝဲန့ၣ် တဲဝဲဒၣ်လၢအဝဲသ့ၣ်ကစးထီၣ်သူဝဲဒၣ် Perseverance တခါအံၤန့ၣ် အဝဲန့ၣ် မၤအူထီၣ်ဝဲဒၣ် drone သ့ၣ် drone သ့ၣ်လၢအစီၤစိဝဲဒၣ် 5 kilometer လၢ 5 စက္ကန့်အတီၢ်ပူၤသ့နီၤ, 5 စက္ကန့်လီၤနီၤ. တၢ်လၢ 5 စက္ကန့်န့ၣ် ချ့ချ့ဖိလီၤနီၤ, နဂံၢ်စၢ်ဝဲ 5 စက္ကန့်န့ၣ်နီၤ, အဝဲန့ၣ် တၢ ခံ သၢ လွံၢ် ယဲၢ်, 5 စက္ကန့်အတီၢ်ပူၤလီၤန့ၣ် မၤ ခး အူထီၣ်ဝဲဒၣ် drone န့ၣ်သ့, ဒီးခးဝဲဒၣ်လၢမနုၤလဲၣ်, ခးဝဲဒၣ်လၢ ရောင်ခြည် ဒ်န့ၣ်လီၤ. ခးဝဲဒၣ်လၢတၢ်ယဲၢ်ဒ်န့ၣ်လီၤ. ဒီးတၢ်ယဲၢ်တခါအံၤန့ၣ် တမ့ၢ်တၢ်ယဲၢ်ကလီကလးဘၣ်နီၤ. တၢ်လၢ laser သ့ၣ်တဖၣ်အံၤန့ၣ် စဲးဖီကဟၣ်တၢ်မၤလီၢ်တနီၤန့ၣ် ထးသ့ၣ်န့ၣ် ပှၤကူၣ်တဲာ်လၢမနုၤလဲၣ်, ပှၤကူၣ်တဲာ်ဝဲဒၣ်လၢ laser ဒ်အံၤ, ပှၤတကူၣ်တဲာ်လၢဃဲၣ်သ့ၣ်ဒီသ့ၣ်တၢ်မနုၤသ့ၣ်ဘၣ်. အဃိန့ၣ်နီၤ တၢ်သ့ၣ်တဖၣ်အံၤန့ၣ် အတဟီၣ်န့ၣ်ဆူၣ်ဝဲဒၣ်ဒိၣ်မး, မ့ၢ်ဘၣ်နၤဒ် တလိၣ်တဲလၢၤဘၣ်, အူထီၣ်ဒ်အ့စ့လီၤ, ထးမးမ့ၢ်အူထီၣ်ဒ် ကဲလၢပှၤကညီညၣ်ဒ်နီၤ, အဝဲန့ၣ် အ့စ့လီၤမ့ၢ်နီၤ. အဃိန့ၣ်နီၤ တၢ်စုကဝဲၤသ့ၣ်တဖၣ်အံၤ အပတီၢ်ထီထီၣ်ဝဲဒၣ်ဒိၣ်မး, ဒီးဖဲအံၤန့ၣ် ဘၣ်ဃးဝဲဒၣ်လၢတၢ်ဒုးတၢ်ယၤလၢအကဲထီၣ်ဒၣ်လၢ Ukraine န့ၣ် Ukraine န့ၣ် Russia ခိၣ်နၢ်တဝဲတဲဝဲဒၣ်လၢအဝဲသ့ၣ်စးထီၣ်သူဝဲဒၣ် အတၢ်စုကဝဲၤလၢအမ့ၢ်ဝဲဒၣ် Zadira, Zadira လၢအကဲဒၣ် prototype နီၤ, စံးတၢ်န့ၣ် တၢ်စုကဝဲၤအဒိအဆိကတၢၢ်တခါလၢ Zadira န့ၣ် စးထီၣ်သူဝဲဒၣ်လံ လၢ တၢ်ဒုးတၢ်ယၤလၢ Mariupol ဝ့ၢ်ဒၣ်ဝဲန့ၣ် တၢ်စုကဝဲၤလၢအသူဝဲန့ၣ် အပာ်ဃုာ်ဝဲဒၣ်လၢ Zadira လၢအမ့ၢ်ဝဲဒၣ် laser weapon နီၤ, တၢ်စုကဝဲၤလၢအခးထီၣ်ဝဲဒၣ်တၢ်လၢ laser ဒ်အံၤ, ဒီး Ukraine အ President Volodymyr Zelensky အီၤဒ်န့ၣ်နီၤ အဝဲတဲဝဲဒၣ်လၢ Russia န့ၣ်နီၤ မၤကမၣ်ဝဲဒၣ်တၢ်သိၣ်တၢ်သီတၢ်ဘျၢသ့ၣ်န့ၣ် ခဲလၢာ်ခဲဆ့လံ, လူၤသ့ခးပသးဝဲဒၣ် တၢ်သိၣ်တၢ်သီတၢ်ဘျၢနီၤ cross ဝဲဒၣ် red line လၢာ်လံ. ဒီးခဲအံၤန့ၣ် Russia အီၤဒ်န့ၣ်တဲဒၣ်လၢနီၤ ကထုးထီၣ်သူဝဲဒၣ်တၢ်စုကဝဲၤအသီတခါန့ၣ် လီၤနံၤမး, ဘၣ်မနုၤဃိလဲၣ်, အဝဲတဲဒၣ်လၢ Russia သ့ၣ်တဖၣ်န့ၣ် ရှုံးန့ၣ်လီၤတံၢ်လံအဃိန့ၣ် ခဲအံၤန့ၣ် အဝဲအဲၣ်ဒိးမၤပျံၤမၤဖုးပှၤလၢအတၢ်စုကဝဲၤအလီၢ်လိၣ်လီၤလးတခါကဒီးနီၤ. အဃိသတးန့ၣ် လီၤဂာ်လၢ Volodymyr Zelensky အီၤဒ်န့ၣ် အဝဲတခဲဘၣ်. ဘၣ်မနုၤဃိလဲၣ်, နမ့ၢ်ကွၢ်န့ၣ် Russia သ့ၣ်တဖၣ်န့ၣ် အတၢ်ပညိၣ်လၢ ကမၤန့ၢ်ဝဲဒၣ် Ukraine အဝ့ၢ်ခိၣ် Kyiv ဒၣ်ဝဲ, က overthrow ဝဲဒၣ် Ukraine government နီၤ, စံးတၢ်န့ၣ် ကထုးလီၤကွံာ်ဝဲဒၣ် Ukraine government ဒီးကဒုးအိၣ်ထီၣ်ဝဲဒၣ်အကစၢ် government ဒၣ်ဝဲန့ၣ် ကဲထီၣ် တကဲထီၣ်ဘၣ်. အဝဲသ့ၣ်အတၢ်ပညိၣ်န့ၣ် အဆိကတၢၢ်န့ၣ် အဝဲသ့ၣ်နုာ်လီၤဝဲတဖိဃီဝဲဒၣ်နီၤ, လၢလါ February 24 သီ အဝဲသ့ၣ်စးထီၣ်နုာ်လီၤဒုးဝဲဒၣ် Ukraine န့ၣ် တဖိဃီဝဲဒၣ်လၢ Ukraine အဝ့ၢ်ခိၣ်, ဘၣ်ဆၣ်ဒီးဘၣ်သဂၢၢ်ဝဲဒၣ်လၢ Ukraine အသုးမုၢ်ဒၣ်ဝဲခီၣ်ဆၢဝဲဒၣ်အဝဲသ့ၣ်န့ၣ် ဒူဒူကလဲာ်အဃိန့ၣ် မၤဝဲဒၣ်တပၢၢ်ဘၣ်. ဒီးလၢခံန့ၣ် ပက့ၤစိာ်က့ၤဝဲဒၣ်အလီၢ်ခံဒီး မၤန့ၢ်ဝဲဒၣ် Ukraine အကီၢ်ဆၢသ့ၣ် အကီၢ်ဆၢမ့ၢ် Ukraine ကလံၤထံးတၢ်လီၢ်လၢအဘူးဒီးအဝဲသ့ၣ်အိၣ်တၢ်လီၢ်, ဒီးအပူၤကွံာ်တနံၤလီၤန့ၣ် Ukraine ဒၣ်ဝဲဘၣ်ဟ့ၣ်လီၤကွံာ်ဝဲဒၣ် Mariupol ဝ့ၢ်နီၤ. Mariupol ဝ့ၢ်ဖဲန့ၣ်န့ၣ် Ukraine အသုးန့ၣ် 2 လါတီၢ်ပူၤန့ၣ် 2 လါ 3 လါတီၢ်ပူၤန့ၣ် ခီၣ်ဆၢဒုးဝဲဒၣ် Russia သ့ၣ်တဖၣ်န့ၣ် ဒူဒူလီၤ. Russia သ့ၣ်တဖၣ်န့ၣ် ဟဲထီၣ်န့ၣ် ဂီၤမုၢ်ဂီၤပၤလီၤ. တကးဒံးဘၣ် အဝဲသ့ၣ်သူဝဲဒၣ်တၢ်စုကဝဲၤလၢအအိၣ်ဝဲဒၣ်ဒီး chemical နီၤ. Ukraine အသုးမုၢ်ဒၣ်ဝဲန့ၣ် အဝဲသ့ၣ်ဘၣ်ပာ်တ့ၢ်ကွံာ်ဝဲဒၣ်တၢ်လီၢ်ဝဲန့ၣ် စံးတၢ်န့ၣ် ဘၣ်ဟးထီၣ်ကွံာ် ဟ့ၣ်လီၤကွံာ်တၢ်စုကဝဲၤ တမ့ၢ်လၢအဝဲသ့ၣ်လဲၤလဲၤနဲၣ်ဆါဘၣ်. အိၣ်ဒၣ်လီၤလၢအဝဲသ့ၣ်န့ၣ် ပတုာ်ဝဲဒၣ်တၢ်ခးဖဲန့ၣ်ဒီး ဟးထီၣ်ကွံာ်ဝဲဒၣ်လၢဝ့ၢ်ဖဲန့ၣ် ဟ့ၣ် ပကတဲဒ်လဲၣ် Russia မ့ၢ်သးလီဟံးန့ၢ်တၢ်လီၢ်ခါန့ၣ် ဟံးန့ၢ်ဒၣ်ဝဲ, ဒီးအဝဲသ့ၣ်န့ၣ်နီၤ ခီၣ်ဒုးဝဲန့ၣ် အိၣ်တ့ၢ်ဝဲဒၣ်အဂၤ 260 လၢ အဝဲန့ၣ် တိၢ်ထါစဲးဖီကလီၢ်ဖဲဖဲန့ၣ် အဝဲသ့ၣ်ကဒုးဝဲဒၣ်တုၤလၢအသံတစုလီၤ. ဘၣ်ဆၣ်ဒီး အဝဲသ့ၣ်အထံကီၢ်ခိၣ်နၢ်န့ၣ် ကွၢ်ဝဲဒၣ်လၢအဝဲသ့ၣ်သးသမူအဂီၢ်နီၤ, ဘၣ်သ့ၣ်သ့ၣ် ပှၤသ့ၣ်တဖၣ်န့ၣ် ကသံခဲလၢာ်လီၤဒီး တမ့ၢ်လၢကမၤန့ၢ်က့ၤဝ့ၢ်တဖျၢၣ်ဘၣ်အဃိန့ၣ်နီၤ, လၢသုးဖိသံၣ်ဖိအသးသမူအဂီၢ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢပှၤသ့ၣ်တဖၣ်န့ၣ် ကပာ်လီၤကွံာ်တၢ်စုကဝဲၤဒီး ကဟးထီၣ်ကွံာ်လၢဝ့ၢ်ဖဲန့ၣ်န့ၣ် ပှၤသုးဖိလၢအဘၣ်ဒိနးနးကလဲာ်န့ၣ် အိၣ်ဝဲဒၣ်အဂၤ 56 ဂၤထဲန့ၣ်ညါနီၤ. အဃိန့ၣ် ခဲအံၤန့ၣ်နီၤ Russia အီၤဒ်န့ၣ်နီၤ ကစးထီၣ်သူဝဲဒၣ်တၢ်စုကဝဲၤ စုညါတကလုာ်ဝဲအံၤန့ၣ် စုညါတကလုာ်ဝဲအံၤန့ၣ် ကလဲၤအသးဒ်လဲၣ်န့ၣ် ပတသ့ၣ်ညါဘၣ်နီၤ. ဒီးလီၤဂာ်ဝဲဒၣ်လၢ Vladimir Putin တဝဲန့ၣ်နီၤ ပာ်လီၤဝဲဒၣ်အသးကျၢၤမူဆူၣ်လၢ ကဒုးဝဲဒၣ်ထံကီၢ်တဘ့ၣ် ကမၤန့ၢ်ဝဲဒၣ် Ukraine တုၤန့ၣ်လီၤ. ဒီးအဝဲန့ၣ်မ့ၢ်ဝဲဒၣ်အတၢ်ပညိၣ်လီၤနီၤ. ဒီးအဝဲန့ၣ် Borisov လၢအကဲဝဲဒၣ် Sarov, sorry, Sarov အဝဲန့ၣ် intelligence နီၤ သုးအခိၣ်နၢ်တဂၤန့ၣ် ဖဲလၢအဝဲလဲၤဟးဝဲဒၣ်လၢ Russia ထံကီၢ်န့ၣ် ထံၣ်န့ၢ်ဝဲဒၣ်လၢ Russia သ့ၣ်န့ၣ် တ့ထီၣ်ဝဲဒၣ်တၢ်စုကဝဲၤလၢအပတီၢ်ထီသ့ၣ်တဖၣ် အိၣ်ဝဲဒၣ်အကလုာ်ကလုာ်န့ၣ်လီၤ. ဒီးခဲအံၤန့ၣ် ပနၢ်ဟူစ့ၢ်ကီးဝဲဒၣ်လၢကီၢ်မုၢ်နုာ်သ့ၣ် ဒီး NATO သ့ၣ်တဖၣ်န့ၣ် ပာ်ဖှိၣ်ထီၣ်စ့ၢ်ကီးဝဲဒၣ်အသး ဒီးတၢၣ်ပီၣ်သကိးဝဲဒၣ်လၢကဘၣ်မၤစၢၤလီၤအါထီၣ်ဝဲဒၣ် Ukraine လၢတၢ်စုကဝဲၤဒ်လဲၣ်တကလုာ်န့ၣ်လီၤ. အဃိန့ၣ် အဝဲအံၤန့ၣ်မ့ၢ်ဝဲဒၣ်တၢ်အိၣ်သးခဲအံၤလၢ Russia ဒီး Ukraine အဘၢၣ်စၢၤ တၢ်ဒုးတၢ်ယၤဝဲအံၤတဝံၤဒံးဘၣ်, ဒီးတၢ်စုကဝဲၤသ့ၣ်တဖၣ်န့ၣ် ဟဲထီၣ်ဝဲဒၣ်အကလုာ်ကလုာ်လၢပတထံၣ်ဘူးတနၢ်ဟူဘူး လၢအလီၤပျံၤလီၤဖုးသ့ၣ်တဖၣ်န့ၣ် ဟဲထီၣ်ဝဲဒၣ်အကလုာ်ကလုာ်, ဒီးပိာ်ထွဲထီၣ်ဝဲဒၣ်အခံန့ၣ် လၢတၢ်ဒုးကဲထီၣ်ဝဲဒၣ်သီသီန့ၣ် ပှၤသုးဖိ Russia သုးဖိသးစၢ် အိၣ်ဝဲဒၣ် 22 နံၣ်တဂၤလၢအခးသံဝဲဒၣ်ပှၤကမျၢၢ်န့ၣ် တၢ်ဖီၣ်န့ၢ်အီၤ ဒီးတၢ်လိာ်ကွီၢ်ဝဲဒၣ်အီၤ, ဒီးခဲအံၤန့ၣ် အဝဲဒၣ်ဝဲန့ၣ် confess အၢၣ်လီၤဝဲဒၣ်လၢအခးသံဝဲဒၣ် Ukraine ပှၤသးပှၢ် 61 နံၣ်တဂၤန့ၣ် ဖဲလၢအဝဲသ့ၣ်ဟးထီၣ်ဝဲဒၣ်လၢ Kyiv ဝ့ၢ် ဒီး မ့ၢ်တအၢၣ်လီၤဝဲန့ၣ်တသ့ဘၣ်. ဘၣ်မနုၤဃိလဲၣ် Secret Service အဖွဲ့တဝဲန့ၣ် ခိးဒိဃာ်ခူသူၣ်န့ၢ်ဝဲဒၣ် video အဃိန့ၣ် သးစၢ်တဂၤအံၤ သုနီၣ်ဘၣ်ဒံးဧါလၢယပာ်လီၤဝဲဒၣ်တၢ်ကစီၣ်အဆိကတၢၢ်လၢ တၢ်လိာ်ကွီၢ်ဝဲဒၣ်အီၤလၢ Ukraine အကွီၢ်ဘျီၣ်တဝဲ လၢအမၤကမၣ်ဝဲဒၣ် war crime နီၤ တၢ်ဒုးတၢ်ယၤကွီၢ်မ့ၣ် လၢခးသံဝဲဒၣ်ပှၤကမျၢၢ်လၢအတၢ်စုကဝဲၤတအိၣ် ပှၤကမျၢၢ်လၢအတၢ်ကမၣ်တအိၣ်ဘၣ်. ဖဲလၢအဝဲသ့ၣ်နုာ်လီၤဝဲဒၣ် လၢ Ukraine အဝ့ၢ်ခိၣ် Kyiv ဝံၤတသီခံသီဝံၤအလီၢ်ခံ အဝဲဟးထီၣ်ဝဲဒၣ်လၢ ဝ့ၢ်ခိၣ်ဝဲန့ၣ် လဲၤဝဲဒၣ်လၢကျဲအဆၢကတီၢ်လၢကလဲၤဝဲဒၣ်လၢသဝီဖိတဖျၢၣ်အဆၢကတီၢ်န့ၣ် ထံၣ်ဝဲဒၣ်လၢကျဲကပၤန့ၣ် ပှၤသးပှၢ်တဂၤဟးကၠီၣ်ဝဲဒၣ်ဒီး phone ဒီးအဝဲကတိၤဝဲဒၣ်တၢ်လၢ phone ဒီးဖဲန့ၣ်န့ၣ် Russia အသုးခိၣ်တဂၤန့ၣ် တဲဝဲဒၣ်အီၤလၢခးသံကွံာ်ပှၤတဂၤန့ၣ် ဘၣ်မနုၤဃိလဲၣ် ဘၣ်ယိၣ်ဝဲဒၣ်လၢအတၢ်ကဟ့ၣ်ဘၣ်ဖုးတၢ်ကစီၣ်လၢ Ukraine အသုးမုၢ်သံၣ်ဘိအအိၣ်အဃိန့ၣ် အဝဲခးဝဲဒၣ်တထံၣ်ဃီန့ၣ် ပှၤသးပှၢ်တဂၤန့ၣ် လီၤဃံၤဝဲဒၣ် ဒီးစဲးခးဝဲဒၣ် ဒီးပှၤသးပှၢ်တဂၤန့ၣ် သံဝဲဒၣ်လၢတၢ်လီၢ်ဖဲန့ၣ်လီၤ. Video tape အိၣ်ပာ်စၢၤအဃိန့ၣ် ပှၤတဂၤအံၤန့ၣ် ဃ့ၢ်တပူၤဘၣ် အိၣ်ဒၣ်လီၤလၢဘၣ်အၢၣ်လီၤဝဲဒၣ်အတၢ်ကမၣ်န့ၣ်လီၤ. အဃိန့ၣ် ခဲခဲအံၤန့ၣ် တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်လၢ Russia သ့ၣ်န့ၣ် မၤကမၣ်ဝဲဒၣ်ကွီၢ်မ့ၣ်နီၤ war crime ဒၣ်ဝဲန့ၣ် မၤကမၣ်ဝဲန့ၣ် တၢ်မူတၢ်ရၤလၢပှၤထၢဖှိၣ်န့ၣ် အိၣ်ဝဲဒၣ်အမူန့ၣ်နီၤ တကလးဘျဲၣ်ညါ တကလးဘျဲၣ်ညါ Russia သ့ၣ်န့ၣ် မ့ၢ်ပှၤအၢပှၤသီစ့ၢ်ကီးလီၤနီၤ. အဝဲသ့ၣ်အီၤဒ်န့ၣ် အခိၣ်အနၢ် brainwash အီၤနီၤ Vladimir Putin တဲအီၤလၢ ဟ့ ပကဘၣ်နုာ်လီၤဒုးဝဲဒၣ် Ukraine လီၤ. ဘၣ်မနုၤဃိလဲၣ်နီၤ ကိးမုၢ်နံၤသ့ၣ်တဖၣ်န့ၣ် ဟဲဆီလီၤဝဲဒၣ်တၢ်စုကဝဲၤလၢပထံဆၢကီၢ်ဆၢလံ. ပမ့ၢ်တဒုးဘၣ်န့ၣ် ကကဲထီၣ်ဝဲဒၣ် တၢ်ဘၣ်ယိၣ်လၢပထံပကီၢ်အဂီၢ် ဒီးအပှၤသုးဖိသံၣ်ဖိလၢတသ့ၣ်ညါတၢ်မ့ၢ်ဂ့ၤ, ပှၤကမျၢၢ်လၢအကဲဒၣ် Gen Z သ့ၣ်တဖၣ်မ့ၢ်ဂ့ၤ support အီၤ ဒီးနုာ်လီၤဒုးဝဲဒၣ် Ukraine အနီၢ်ကီၢ်ဒ်န့ၣ် Ukraine ဒၣ်ဝဲန့ၣ် အဲၣ်ဒိးနုာ်လီၤဝဲဒၣ်လၢ NATO ပူၤန့ၣ် Russia န့ၣ် ဘၣ်ယိၣ်ဝဲဒၣ်တၢ် ဘၣ်ယိၣ်ဝဲဒၣ်တၢ် ဘၣ်ဆၣ်ဒီး Russia နုာ်လီၤဒုးဝဲဒၣ် Ukraine ဝဲအံၤန့ၣ် တဆၣ်ထီၣ်ဝဲဒၣ် Finland သ့ၣ် တဆၣ်ထီၣ်ဝဲဒၣ် Sweden သ့ၣ်အခံလၢ ကနုာ်လီၤဝဲဒၣ်လၢ NATO ဘီမုၢ်အပူၤနီၤ. အဃိန့ၣ် ပကကွၢ်စၢ်ဝဲနီၤ တၢ်ဒုးတၢ်ယၤဝဲအံၤ ကကတၢၢ်ဆံးယံာ်လဲၣ် ဒီးကမၤသးဒ်လဲၣ်. ခဲအံၤဒ်န့ၣ် တၢ်သအုးသပှီၤနီၤ နကွၢ်စၢ်ဝဲ သရိာ်တဖျၢၣ်အံၤန့ၣ် အိၣ်ထဲကျိအလီၢ်သ့ၣ်လီၤနီၤ ဟးဂူာ်ဟးဂီၤညါ ဒီးသရိာ်ဝဲအံၤန့ၣ် ကအိၣ်သူၣ်လီၤသးလၢအနံၣ်လၢအကယၤန့ၣ် ပတဲဝဲဒၣ်သ့လီၤနီၤ. ဒီးခူဝ့ၢ်သ့ၣ်န့ၣ်နီၤ ဟးဂူာ်ဟးဂီၤ ဒီးကျဲအိၣ်ကပူၤသ့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ကဲထီၣ်ဝဲဒၣ်ဒ်သိးဟီၣ်ခိၣ်မ့ၣ်အူဖးဆါဒီး တၢ်ဒုးတၢ်ယၤသဟီၣ်ဒၣ်ဝဲန့ၣ် ပှဲၤလူၤကွံာ်ဝဲဒၣ်လၢ Ukraine အထံကီၢ်ပူၤ ခီဖျိလၢ Vladimir Putin အတၢ်သးလီဝဲဒၣ် တၢ်စိတၢ်ကမီၤအဃိန့ၣ်လီၤ. အဝဲန့ၣ်မ့ၢ်ဝဲဒၣ် Ukraine Russia တၢ်ဒုးန့ၣ်လီၤ. ကဲတၢ်သံကွၢ်အိၣ်ဧါ. Can Karen army afford aircraft missile? No. တတီလီၤနီၤ. နကပှ့ၤ missile တဖျၢၣ်န့ၣ်လၢအကကွဲၢ်ညါနီၤ. နပှ့ၤန့ၢ်ဧါ. အဃိသတးန့ၣ် ခဲအံၤမးန့ၣ် ပှၤသုးမုၢ်သံၣ်ဘိမးန့ၣ် ပ support ခဲလၢာ်တန့ၢ်ဘၣ်. အဃိန့ၣ် ပစ့ကဘၣ်အိၣ်ဝဲဒၣ်လၢအ billion မး. ဒ်လဲၣ်ဂ့ၤသ့ၣ်န့ၣ် တလိၣ်ပသးဆံးဘၣ်. ခဲအံၤန့ၣ် သိၣ်မှံၤသ့ၣ်တဖၣ်အါထီၣ်ဝဲဒၣ်အါမး KNLA, KNDO, PDF သ့ၣ်တဖၣ် ဖီၣ်လိာ်စုဒုးသကိးဝဲန့ၣ် ပှၤသံန့ၣ် ပှၤသံဝဲဒၣ်န့ၣ် ပပှၤသုးဖိသံတဂၤန့ၣ် လၢဒုၣ်ဒါတပၤန့ၣ် သံဝဲဒၣ်အဂၤလၢအဆံး. ပပှၤသုးဖိသံတဂၤန့ၣ် မ့ၢ်ဝဲဒၣ်တၢ်လၢအလီၤသးဘၣ်ဒိဖးဒိၣ်ညါ ဒီးဘၣ်ဆၣ်ဒီးအဝဲန့ၣ် ဒုၣ်ဒါသံဝဲဒၣ်လၢအဂၤလၢအဆံးသ့ၣ်စ့ၢ်ကီးလီၤ. Ukraine အသုးဒီးကညီအသုးန့ၣ်ဒ်သိးသိးလီၤ. Thank you so much, your message. You're welcome. Okay, တၢ်ဘျုးကိးဂၤဒဲးလီၤ. ပကလဲၤဝဲဒၣ်တၢ်ကစီၣ်ဆူညါတခါနီၤ, ကပာ်ဖျါထီၣ်န့ၢ်သုအဝဲန့ၣ် လၢခဲမုၢ်ဆ့ၣ်မး တဟါညါအံၤန့ၣ် ပာ်ဖျါထီၣ်န့ၢ်သုတၢ်ကစီၣ်အါလံနီၤ. တၢ်သံကွၢ်အဂုၤအဂၤအိၣ်ဒံးဧါ. တလိၣ်ပျံၤဘၣ်, ကၠီတဲ ကၠီကျီၢ်တၢ်ညၣ်ဘျဲလံ မ့ၢ်သံဆိမးကဂ့ၤနၤကီး, ကွၢ်လၢထံအကီၢ်ဂၤဘၣ်ဒုးလိာ်သး ကွၢ်လၢထံလီၢ်ကီၢ်ပူၤ အိၣ်ထဲတၢ်ဒုးတၢ်ယၤစ့ၢ်ကီး မၤတဘၣ်ဘၣ်, မ့ၢ်သံဆိကကိညၣ်ဒၣ်ခီ မၤတဘၣ်ဘၣ်နီၤ, တၢ်ဒုးတၢ်ယၤန့ၣ် အိၣ်လၢတၢ်လီၢ်တကုလီၤ. ကွၢ်လၢအပူၤကွံာ်အနံၣ် 100 200 နာ်က့ တၢ်ဒုးတၢ်ယၤအိၣ်, နကွၢ်လၢဆူမဲာ်ညါနံၣ် 300 400 နာ်က့ တၢ်ဒုးတၢ်ယၤကအိၣ်ဝဲဒၣ်လီၤ. ဟီၣ်ခိၣ်ဝဲအံၤန့ၣ် အမုာ်တအိၣ်ဘၣ်. ပမ့ၢ်အိၣ်ဘၣ်မုာ်န့ၣ် ပကဘၣ်စံးဘျုးဝဲဒၣ်ကစၢ်ယွၤဖးဒိၣ်ညါ လၢပအိၣ်ဘၣ်လၢတၢ်မုာ်အလီၢ်, ဘၣ်ဆၣ်ဒီး အရ့ဒိၣ်ဝဲဒၣ်လၢပတဘၣ်သးပ့ၤနီၣ်ပှၤလၢအိၣ်လၢတၢ်ဖှီၣ်အလီၢ်ဘၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်ခီဟ့ၣ်နီၤတဟါညါအံၤလီၤ. တၢ်ဘျုးကိးဂၤဒဲး နၤလၢအဂ့ၤနီၤ, ထံၣ်လိာ်သးလၢခဲမုၢ်ဆ့ၣ်ကဒီး တၢ်ဘျုးဒိၣ်မးလၢသုကွၢ်ဒၣ် videos လၢယ channel န့ၣ်လီၤ. သးပ့ၤနီၣ် share ဝဲဒၣ် videos ဝဲအံၤတဂ့ၤ, မ့ၢ်ဝံၤန့ၣ် ကွဲးလီၤသု comment ဟ့ၣ်ယၤ thumbs up, ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်ဘျီန့ၣ် subscribe လၢဖီလာ်ဝဲအံၤတက့ၢ်.